နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တနၤညါအံၤန့ၣ် တၢ်ကစီၣ်လၢ Thairath Online အတၢ်ကစီၣ်တခါ ကွဲးလီၤဝဲဒၣ်လၢမုၢ်ဂီၤလံ တၢ်ကစီၣ်တခါအံၤန့ၣ် အခိၣ်တီတဲဝဲဒၣ်လၢ ศาลสหรัฐสั่งปล่อยตัวเด็ก 5 ขวบและพ่อ หลังถูกเจ้าหน้าที่ ICE รวบตัวกลางเมืองมินนีอาโพลิส အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ အမဲရကၤစံၣ်ညီၣ်ကွီၢ် မၢပျၢ်လီၤက့ၤဝဲဒၣ်ဖိသၣ် 5 နံၣ်ဒီးအပၢ် လၢ ICE က့ၤဖီၣ်ဝဲဒၣ်ဖဲအပူၤကွံာ် လၢဝ့ၢ် Minneapolis န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 1 2 2026 ဖဲဂီၤခီအနၣ်ရံၣ် 10 34 ပနံးန့ၣ်လီၤ. တၢ်ကစီၣ်တခါန့ၣ် ယတဲဂုာ်တံၤဖိသကိးဖိလံက့ၤ, မ့ၢ်ဝဲဒၣ်တၢ်ကစီၣ်တခါလၢဒုးကဲထီၣ်မး တၢ်လီၤသူၣ်ဘၣ်ဒိသးဘၣ်ဒိ ပှၤလၢအဲၣ်ဘၣ်ပှၤဖိသၣ်သ့ၣ်တဖၣ်အဂီၢ်ဖးဒိၣ်ညါ, တၢ်တဝီန့ၣ်ဒီးကဲထီၣ် တၢ်ဒုၣ်ဒွဲၣ်စံးအၢလၢ ICE သ့ၣ်တဖၣ်အဂီၢ်ဒိၣ်မး, ပှၤတဲ မၤတၢ်တခါအံၤခီပညီ လီၤဂာ်ဒ်သိးဒီးတအိၣ်ဒီးတၢ်ဒိသူၣ်ဒိသးဘၣ်, တၢ်သူၣ်ကညီၤသးကညီၤတအိၣ်ဘၣ် ကကန့ၣ်န့ၣ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢစံၣ်ညီၣ်ကွီၢ် ဟ့ၣ်လီၤဝဲဒၣ်တၢ်ကလုၢ်လၢကဘၣ်ပျၢ်ကွံာ်ဝဲဒၣ် Liam Conejo Ramos အကဲဝဲဒၣ်ဖိသၣ် အသးအိၣ် 5 နံၣ်တဂၤန့ၣ် ဒီးအပၢ်အမံၤဝဲဒၣ်လၢ Adrian Alexander Conejo Arias မၢဘၣ်တၢ်ပျၢ်ကွံာ်အီၤဝဲဒၣ်လၢတၢ်ဒုးဃာ်အလီၢ်လၢ Texas န့ၣ်, ဒီးတၢ်ကဘၣ်ပျၢ်ကွံာ်အီၤဖဲလါ February ထီၣ် 3 သီအံၤန့ၣ်လီၤ. တနံၤညါအံၤတသီ, ဆူမဲာ်ညါတသီခံသီကဒီး ကဘၣ်တၢ်ပျၢ်ကွံာ်အီၤလီၤ. တၢ်ဃိသတးဒီးန့ၣ် တၢ်ကစီၣ်န့ၣ် ကွဲးဝဲဒၣ် တဲဝဲကဲထီၣ်မး တၢ်ဂ့ၢ်တၢ်ကျိၤလၢဒုးကဲထီၣ်ဝဲဒၣ်ပှၤ တၢ်သးတမုာ်ဘၣ် ဒီတထံဒီတကီၢ်ညါ, ဖဲလၢပထံၣ်ဘၣ်တဲဝဲဒၣ်ပှၤဖိသၣ်ဆံးဆံးကိာ်ဖိတဂၤ အသးအိၣ် 5 နံၣ် သိးဝဲဒၣ်အခိၣ်မီၤပဒဲအဂီၤ အိၣ်ဝဲအလွဲဘျူး, ဝံၤဘျီန့ၣ်ဒီး ဝံဒၣ်ထၢၣ်ဖိ Spider-Man တဖျၢၣ်, ဖဲန့ၣ်န့ၣ်ဒီး တဲဝဲဒၣ်ပထံၣ်ဘၣ်မးလၢ ICE ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် နုာ်လီၤဖီၣ်အီၤ ဒီးအပၢ် လၢဝ့ၢ် Minneapolis လၢအပူၤကွံာ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒီး လၢပှၤဘၣ်မူဘၣ်ဒါတခီန့ၣ်ဒုး အဝဲကတိၤက့ၤဝဲဒၣ်ကကအံၤ တဲဝဲဒၣ်ပတၢ်တိာ်ပာ်န့ၣ်ဒုး တမ့ၢ်လၢ ပကနုာ်လီၤဖီၣ်ပှၤဖိသၣ်ဘၣ်, ပတၢ်ပညိၣ်တအိၣ်လၢပှၤဖိသၣ်ဘၣ်မး, ပတၢ်ပညိၣ်န့ၣ်မ့ၢ်လၢအပၢ်တခီ, ဘၣ်မနုၤအဃိသတးလဲၣ် တဲဝဲအပၢ်န့ၣ်ဒီး ဘၣ်တၢ်ပာ်ပနီၣ်ဃာ်ဝဲဒၣ်လၢမ့ၢ်ပှၤနုာ်လီၤဝဲဒၣ်လၢအမဲရကၤကီၢ်ကမၣ်တၢ်သိၣ်တၢ်သီ, ဝံၤဘျီန့ၣ် ဖဲပှၤလဲၤနုာ်လီၤဖီၣ်အဆၢကတီၢ်ခါန့ၣ်ဒီး အပၢ်တဂၤန့ၣ် ဃ့ၢ်ပူၤဖျဲးအသးတဲဝဲ ပာ်တ့ၢ်ကွံာ်အဖိခွါ ဖဲ ICE သ့ၣ်တဖၣ် လဲၤဘူးထီၣ်အဆၢကတီၢ်ခါန့ၣ်လီၤ. တမံၤဂ့ၤတလါဂ့ၤ အစံၣ်ညီၣ်ကွီၢ်န့ၣ် ပာ်ဖျါထီၣ်ဝဲဒၣ်ကအံၤ တဲဝဲတၢ်ဒီဖိပၢ်ခံဂၤအံၤန့ၣ် အအိၣ်ဝဲဒၣ်လၢကီၢ်န့ၣ်လၢ Ecuador အကီၢ်, ဟဲနုာ်လီၤဝဲဒၣ်လၢအမဲရကၤကီၢ်န့ၣ် 2024 တယံာ်တက့ၢ်ဘၣ်နၤ, တဲဝဲဒၣ်လၢအတၢ်ဟဲနုာ်လီၤန့ၣ် ဘၣ်ဝဲဒၣ်တၢ်သိၣ်တၢ်သီကိးမံၤကိးက့ဒဲးက့လီၤ, ဒီးအိၣ်မူဝဲဒၣ်လၢတကမၣ်တၢ်သိၣ်တၢ်သီဘၣ်စ့ၢ်ကီးန့ၣ်လီၤ. တၢ်ဟဲနုာ်လီၤတခါအံၤ ယဆိကမိၣ်သးဘၣ်ဒီးကတဝီဃီဒီးပှၤကညီမုၣ်တဂၤဃီလၢဘၣ်တၢ်ဖီၣ်န့ၢ်အီၤန့ၣ်လီၤ. ဟဲနုာ်လီၤတနံၣ်ဃီလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢဘၣ်ဒီးအတၢ်မူးတၢ်ရၤန့ၣ် ကမ့ၢ်တခါဃီသ့ၣ်သ့ၣ်, ဝံၤဘျီန့ၣ် စံၣ်ညီၣ်ကွီၢ်အမံၤဝဲဒၣ်လၢ Frank Berry အဝဲဒၣ် ကွဲးဝဲဒၣ်ကကအံၤ တဲဝဲဒၣ် ได้ระบุในคำสั่งปล่อยตัวโดยประณามการกักขังครั้งนี้ว่า เป็นผลมาจากตัณหาอันชั่วร้ายในอำนาจที่ไร้การควบคุม စံၣ်ညီၣ်ကွီၢ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်န့ၣ် စံးဝဲဒၣ်လၢတဲဝဲဒၣ် တၢ်ဒုးဃာ်ဝဲဒၣ် တၢ်ဒီဖိပၢ်ခံဂၤတဘျီညါအံၤန့ၣ် ကဲထီၣ်ဝဲဒၣ်မၤသးဒ်သိးဒီးတၢ်သးကွံဝဲဒၣ်လၢတၢ်စိတၢ်ကမီၤ လၢ control က့ၤဝဲဒၣ်တန့ၢ်လၢၤဘၣ်. ဝံၤဘျီန့ၣ်ဒီး พร้อมวิพากษ์วิจารณ์ว่าคดีนี้มาจากจุดเริ่มต้นนโยบายที่ไร้ประสิทธิภาพ တဲဝဲဒၣ်တၢ်မူးတၢ်ရၤတခါအံၤန့ၣ် အဟဲသး အခီၣ်ထံးခီၣ်ဘိန့ၣ် ဟဲဝဲဒၣ်အသးလၢ ထံကီၢ်ခိၣ်နၢ် အိၣ်ဒီးအတၢ်ဘျၢသ့ၣ်တဖၣ် လၢတဂီၤတသီၣ်ဘၣ် လၢတလီၤတံၢ်လီၤဆဲးဘၣ်, တဲဝဲဒၣ်ထံကီၢ်ခိၣ်နၢ်သ့ၣ်တဖၣ်န့ၣ် အဲၣ်ဒိးမၤဝဲဒၣ် အဲၣ်ဒိးဖီၣ်ဝဲဒၣ် အဲၣ်ဒိးမၤန့ၢ်ပှၤနီၣ်ဂံၢ်အါအါမး ယိၤတဲဝဲဒၣ် ทำยอด အဲၣ်ဒိးမၤပှၤနီၣ်ဂံၢ်အါအါ ဒ်သိးလၢတနံၤတနံၤန့ၣ် ဖီၣ်ပှၤညီန့ၢ်ကအါအဂီၢ်န့ၣ် จนยอมแลกกับความเจ็บปวดที่เกิดขึ้นกับเด็ก သးပ့ၤနီၣ်ကွံာ်ဝဲဒၣ် လၢအတၢ်ဂုာ်ကျဲးစၢးလၢကဖီၣ်ပှၤကညီန့ၢ်အါအါဂီၢ်ဂီၢ်အဂီၢ်န့ၣ် တ တဒွးဝဲဒၣ်လၢၤဘၣ် လၢကဘၣ်ဒိဘၣ်ထံးပှၤဖိသၣ်တဂၤအံၤန့ၣ် အသးဆံးအါလဲၣ်န့ၣ် အဝဲန့ၣ်စံၣ်ညီၣ်ကွီၢ်န့ၣ် အဝဲဒၣ်မၢပှၤပျၢ်ကွံာ်န့ၣ် လၢတၢ်ဂ့ၢ်တၢ်ကျိၤတခါန့ၣ်န့ၣ်လီၤ. ပတဲညီလိၤလိၤန့ၣ်ဒုး အဲၣ်ဒိးစံးဝဲဒၣ်လၢ အဲၣ်ဒိးစံးအၢစံးသီကီၢ်ခိၣ်လီၤ ယဆိကမိၣ်သး အဲၣ်ဒိးတဲဝဲဒၣ်လၢခီဖျိလၢ အဲၣ်ဒိးမၤန့ၢ်ဝဲဒၣ် ပှၤနီၣ်ဂံၢ်အါအါ လၢကဖီၣ်ဆှၢက့ၤ ဖီၣ်ဆှၢက့ၤဝဲဒၣ်သ့ၣ်တဖၣ်န့ၣ် အနီၣ်ဂံၢ်ဒ်အါဒ်ဂ့ၤ ကကဲထီၣ်ဝဲဒၣ်တၢ်ဃံးမဲာ်လးနါ ဘၣ်ဆၣ်နာ်က့ဒီးလၢတၢ်ဃံးမဲာ်လးနါတခါန့ၣ် အပူၤန့ၣ်ဒီး ဘၣ်ဆီတလဲကွံာ်ဝဲဒၣ်ဒီး တၢ် ပကတဲဒ်လဲၣ်ခီလဲၣ် လၢတအိၣ်ဒီးတၢ်ဒိသူၣ်ဒိသးလၢၤဘၣ် ခီပညီန့ၣ် ကဘၣ်ဖီၣ်ကဘၣ်ဆှၢလီၤ တၢ်ကကဲထီၣ်တၢ်ဘၣ်ဒိဘၣ်ထံးဒီးပှၤဖိသၣ်သ့ၣ်တဖၣ်န့ၣ် တၢ်ဒိသူၣ်ဒိသး တၢ်ဆိကမိၣ်ဆိကမးလၢပှၤဖိသၣ်အဂီၢ်တအိၣ်လၢၤဘၣ်. ဝံၤဘျီန့ၣ် စံၣ်ညီၣ်ကွီၢ်တဂၤဃီအံၤန့ၣ်လီၤ. တဲဝဲဒၣ်ပှၤဝဲအံၤန့ၣ်ဒီး ဘၣ်တၢ်ပာ်ထီၣ်အီၤလၢကီၢ်ခိၣ်လီၢ်လံၤ Bill Clinton အစိၤ အဝဲစံးဝဲဒၣ်ကကါအံၤ တဲဝဲဒၣ် ระบบการเนรเทศคนมีระเบียบและความเป็นมนุษย์มากกว่าที่เป็นอยู่ ထံၣ်န့ၣ် တဲဝဲဒၣ်လၢတၢ်လၢပကနီၣ်စံၣ်ထီၣ်ဟးထီၣ်ကွံာ် ပှၤကညီလၢပထံပကီၢ်န့ၣ် ကြၢးဘၣ်လၢပကမၤအီၤဂ့ၤနီၢ်အံၤဒိၣ်နီၢ်တစဲးဖိ အခီပညီန့ၣ် အဝဲဟ့ၣ်လီၤဝဲဒၣ်တၢ်အဒိအတဲာ်န့ၣ် ကဘၣ်အိၣ်ဒီးပှၤကညီအသးမး တဲဝဲဒၣ်ကကါန့ၣ်န့ၣ် လၢပကနီၣ်စံၣ်နီၣ်လဲၤပှၤသ့ၣ်တဖၣ်အံၤန့ၣ် အတၢ်န့ၣ်အဲၣ်ဒိးစံးဝဲဒၣ်လၢအပူၤကွံာ်န့ၣ်ဒုး တၢ်နီၣ်စံၣ်နီၣ်လဲၤဆီၣ်ဖျိးကွံာ်ပှၤသ့ၣ်တဖၣ်န့ၣ် မၤသးဒ်သိးလၢပှၤလၢအမၤတၢ် ပှၤလၢအဟံးတၢ်သိၣ်တၢ်သီ လၢလူၤဖီၣ်တၢ်သ့ၣ်တဖၣ်န့ၣ် တအိၣ်ဒီးအသူၣ်အသးလၢၤဘၣ် အဲၣ်ဒိးစံးဝဲဒၣ်ပတီၢ်တုၤလၢန့ၣ်ညါ พร้อมระบุว่าพฤติกรรมของเจ้าหน้าที่ในกรณีนี้ขาดความเมตตาขั้นพื้นฐาน စံးစ့ၢ်ကီးကဒီးဝဲဒၣ်လၢပှၤဘၣ်မူဘၣ်ဒါလၢအလဲၤနုာ်လီၤဖီၣ်တၢ် အခီပညီ ICE သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢတအိၣ်ဒီးတၢ်သူၣ်ကညီၤတၢ်သးကညီၤဘၣ် တဲဝဲဒၣ် အခီပညီန့ၣ် ကလဲၤခီလဲၣ် ขั้นพื้นฐาน အစှၤကတၢၢ်န့ၣ်ဒီး အခီပညီန့ၣ် အဲၣ်ဒိးစံးဝဲဒၣ်လၢတၢ်လၢပှၤကညီတဂၤဒီးတဂၤန့ၣ် တၢ်ဒိသူၣ်ဒိသး တၢ်သူၣ်ကညီၤတၢ်သးကညီၤကဘၣ်အိၣ်မး လၢနကလဲၤဖီၣ်ပှၤဖိသၣ်ပံတံနံၤတဂၤဒီးအပၢ်အံၤန့ၣ် အဃိန့ၣ် တဲဝဲဒၣ်န့ၣ် တၢ်မၤတခါန့ၣ် မၤသးဒ်သိးဒီး ပှၤကညီအသူၣ်ကံၢ်သး အတၢ်သူၣ်ကညီၤသးကညီၤဒ်န့ၣ် အပတီၢ်တအိၣ်နီတစဲးလၢၤဘၣ် လၢနသူၣ်ကံၢ်သးလဲပူၤကကန့ၣ်န့ၣ် ပျၢ်တၢ်ကဖးဆါညါ စံၣ်ညီၣ်ကွီၢ်ဝဲန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲတဲဝဲဒၣ် เหตุการณ์นี้เกิดขึ้นท่ามกลางการยกระดับมาตรการควบคุมผู้อพยพของประธานาธิบดีโดนัลด์ทรัมป์ တဲဝဲဒၣ်လၢ တၢ်ဟူးတၢ်ဂဲၤ လၢတၢ်လူၤဖီၣ်ဆှၢက့ၤဝဲဒၣ်ပှၤလၢဟဲနုာ်လီၤသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ် ကီၢ်ခိၣ် အတၢ်နဲၣ်လီၤလၢဃံးဃီၣ်ဒီးတခါ ကိးဝဲဒၣ်အမံၤလၢကိၤလၤဝါကျိာ်န့ၣ် Operation Metro မတၤဒ်လဲၣ်နၤ SURGE န့ၣ် မ့ၢ်ကလဲၣ် စီၣ်ခွါ ယဖးသီၣ်လူဘၣ်အံၤသလၢကကမၣ် ကိးဝဲဒၣ် တၢ်လူၤဖီၣ်ဆှၢက့ၤပှၤသ့ၣ်တဖၣ်န့ၣ် သူဝဲဒၣ် အ operation တခါအံၤန့ၣ် အမံၤလီၤ. လီၤလီၤဆီဆီတၢ်လၢဝ့ၢ် Minneapolis န့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်ဟူးတၢ်ဂဲၤ အဝဲန့ၣ်ဒီး ဘၣ်တၢ်ထီဒါအီၤလၢပှၤလၢအိၣ်လၢ ဝ့ၢ်ဖဲန့ၣ်သ့ၣ်တဖၣ်ဒီး ပှၤဘၣ်မူဘၣ်ဒါလၢအကဲဝဲဒၣ် state ခိၣ်နၢ်သ့ၣ်တဖၣ် ဒိၣ်မး ဘၣ်တၢ်ထီဒါအီၤဒိၣ်မး အပတီၢ်တုၤလၢတဲဝဲဒၣ်ပှၤလီၢ်ကဝီၤဖဲန့ၣ်ဘၣ်သံကွံာ်ဝဲဒၣ်ခံဂၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ในวันเดียวกัน ศาลรัฐบาลกลางอีกแห่ง จะปฏิเสธคำร้องของรัฐบาลท้องถิ่น ที่ขอให้ระงับการส่งเจ้าหน้าที่ตรวจคนเข้าเมืองนับพันลงพื้นที่ โดยระบุว่าทางรัฐยังไม่มีหลักฐานเพียงพอว่าการปฏิบัติหน้าที่นั้นผิดกฎหมาย တဲဝဲဒၣ်တကတီၢ်ဃီစ့ၢ်ကီး စံၣ်ညီၣ်ကွီၢ်လၢအဂၤတတီၤ အဝဲဒၣ်စံၣ်ညီၣ်ဝဲဒၣ်ကကအံၤ ဘၣ်မနုၤအဃိသတးလဲၣ် တဲဝဲဒၣ် state လၢအဝဲ Minnesota လီၤဆီဒၣ်တၢ်ဝ့ၢ် Minneapolis န့ၣ် ပဒိၣ်ပပှၢ်လၢအိၣ်ဖဲဝ့ၢ်လၢအပၢတၢ်ဖဲန့ၣ်သ့ၣ်တဖၣ်န့ၣ်မး အဝဲဃ့ထီၣ်ဝဲဒၣ်လၢစံၣ်ညီၣ်ကွီၢ်န့ၣ် ကပတုာ်ကွံာ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ် သုတဟဲဖံးတၢ်မၤတၢ် သုတဟဲဟူးဂဲၤလၢ state ဖဲန့ၣ်တဂ့ၤ. ဘၣ်ဆၣ်နာ်က့ဒီးန့ၣ်ဒီး အဝဲစံၣ်ညီၣ်ကွီၢ်န့ၣ် စံၣ်ညီၣ်ဝဲဒၣ်ကကအံၤ တဲဝဲဒၣ်လၢ ပတထံၣ်ဘၣ်ဒံးလၢ state အခိၣ်နၢ်သ့ၣ်တဖၣ်အတၢ်ဃ့ထီၣ်န့ၣ် ကကဲထီၣ်တၢ်ကမူးကမၣ်ဒိၣ်ဒိၣ်မုၢ်မုၢ်လၢပှၤလၢဖံးတၢ်မၤတၢ်သ့ၣ်တဖၣ်အဂီၢ်ဒံးဘၣ်. အခီပညီပတထံၣ်န့ၢ်ပှၤလၢအဟဲဟူးဂဲၤသ့ၣ်တဖၣ်န့ၣ် အတၢ်ကမၣ်လီၤတူာ်လီၤကာ်ဒိၣ်ဒိၣ်မုၢ်မုၢ်ဒံးဘၣ် တဲဝဲဒၣ်ကကန့ၣ်န့ၣ် แต่กรณีของเด็กชายวัย 5 ขวบรายนี้ ได้กลายเป็นสัญลักษณ์สำคัญที่ทำให้สังคมตั้งคำถามถึงขอบเขตความเหมาะสม ในการบังคับใช้กฎหมายตรวจคนเข้าเมืองในปัจจุบัน အကတၢၢ်န့ၣ် ကွဲးက့ၤဝဲဒၣ်လၢတဲဝဲဒၣ်ဘၣ်ဆၣ်နာ်က့ တၢ်ဖီၣ်ဝဲဒၣ်ပှၤဖိသၣ်ဒီးအပၢ်အံၤန့ၣ် ကဲထီၣ်က့ၤဝဲဒၣ်တၢ်ပနီၣ်တခါ ဒုးကဲထီၣ်က့ၤဝဲဒၣ်တၢ်သံကွၢ် လၢတၢ်သူဝဲဒၣ်တၢ်သိၣ်တၢ်သီဃံးဃီၣ်ဒီး လၢတၢ်နီၢ်စံၣ်နီၤဖျိးကွံာ် ပှၤဟဲနုာ်လီၤသ့ၣ်တဖၣ်အံၤန့ၣ် မ့ၢ်အကြၢးအဘၣ်ထဲန့ၣ်လံစ့ၢ်ကီးဧါ, မ့ၢ်အကြၢးအဘၣ်လံဧါ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး စံၣ်ညီၣ်ကွီၢ်န့ၣ် ခံဖုန့ၣ်ဒီး အတၢ်ထံၣ်လဲၤခံမျိုး ဘၣ်ဆၣ်သနာ်က့ဒီးန့ၣ်ဒီး အဝဲန့ၣ် ပကတဲတ့ၢ်မးလၢ တၢ်ကစီၣ်န့ၣ် ကွဲးဃာ်ဝဲဒၣ်ကကန့ၣ် ဒီးတမံၤဂ့ၤတလၢ်ဂ့ၤခီန့ၣ်ဒုး အဒိးမ့ၢ်အိၣ်ဒီးအဖီၣ်ကဘၣ်အိၣ်မး, အခီပညီန့ၣ်ဒီး တမံၤဂ့ၤတလၢ်ဂ့ၤ ယဆိကမိၣ်ဒၣ်လၢ state အခိၣ်အနၢ်သ့ၣ်တဖၣ်န့ၣ်ဒီး ဒ်အသုဝဲ အိၣ်ဒီးအတၢ်မုၢ်လၢ် လၢပှၤသုတဘၣ်ဟဲဟူးဂဲၤတဂ့ၤ လ့ၤတက့ၤတဂ့ၤန့ၣ်ဒုး တၢ်တခါန့ၣ်ဒုး စံၣ်ညီၣ်ကွီၢ်တဟ့ၣ်န့ၢ်ဒံးအခွဲး တဲာ်တဲာ်ဖျုးဖျုးဒံးဘၣ်. လီၤဂာ်ဘၣ်ယၤတၢ်ကစီၣ်အိၣ်တခါဒ်လၢ အမဲရကၤကီၢ်ခိၣ်သနာ်က့ လီၤဂာ်ဘၣ်ယၤ ပတုာ် ပကတဲဒ်လဲၣ်ဃီလဲၣ် ကဆၢၣ်ဆိပာ်စၢၤဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်အတၢ်ဟူးတၢ်ဂဲၤလၢ state အပူၤလံ လီၤဂာ်ဘၣ်ယၤကကန့ၣ်န့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢတၢ်ကွဲးဃာ်ဝဲဒၣ်လၢမုၢ်ဂီၤဘၣ်ဃးဒီးဖိသၣ် 5 နံၣ်တဂၤဒီးအပၢ် ကဘၣ်တၢ်ပျၢ်ကွံာ်အီၤ လၢလါထီၣ် 3 သီတၢ်တလါညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.